လၢအဂ့ၤ နၤလၢအဂ့ၤ နၤလၢအဂ့ၤ တမူတကိးသ့ၣ်တဖၣ်, ပှၤတၢ်တနံၤညါအံၤ လီၤပျံၤတမံၤက့နၤနီၤ, အဝဲအိၣ်ဒီးတၢ်ကစီၣ်တခါနီၤ လၢကတဲပၠးဂ့ၤတမူတကိးသ့ၣ်တဖၣ်, ဘၣ်ဆၣ်နာ်က့ဒီးတချုးတဲပၠးတမူတကိးတၢ်ကစီၣ်ဒံးဘၣ် ဖဲမုၢ်ကၢၢ်ဒီး, အနီၢ်ကီၢ်န့ၣ် ယဆိကမိၣ်ယကတဲလီၤလၢမုၢ်ကၢၢ်လံ မုၢ်နၤတယီၤထဲအံၤဘၣ်, ဘၣ်ဆၣ်နာ်က့ယကါတဘ့ၣ်ဒီး အဝဲ ပကတဲဒ်လဲၣ် အ motor လၢအ control ဝဲကလံၤဟဲနုာ်လီၤ, ဒီးအဲဟဲနုာ်လီၤ, တခါန့ၣ် အမၤတၢ်တဘၣ်ဘျိးဘၣ်ဒါဘၣ်, အခီပညီန့ၣ် အဝဲ ပကတဲဒ်လဲၣ် အဟးဂီၤမနီၤ ဝံသးစူၤ, အီတဘျုးထးခိၣ်ဘုတၢ်စဲးဖိ, အဝဲ အခီပညီန့ၣ် နီၢ်ကါန့ၣ်ဒီး ကလံၤဒီး လၢတၢ်ချၢတဟဲဝဲနုာ်ယ့ၤ အဲတဟဲဝဲနုာ်ယ့ၤ, အဃိသတး ပိာ်ကါဖးဒိၣ်ခံနၢမီတကါ သိမူယူၤမူခံတက့ၢ်လၢၤဒီး ယသံကွၢ်သံဒိးလီၤက့ၤသးဒီး အဝဲဒၣ်တမူတကိးနီၤလၢ အဝဲ အနီၣ်ဝဲဒၣ် ranger ဒ်သိးယၤသ့ၣ်တဖၣ်နီၤ တဲဝဲဒၣ်လၢ အ motor တဖျၢၣ်တဖျၢၣ်ဖိန့ၣ် အတဂ့ၤဒိၣ်ဒိၣ်ဘၣ် တဲဝဲအဟးဂီၤညီမး, အလုၢ်အပှ့ၤဒ်တဒိၣ်ဘၣ် တဲဝဲဒၣ်ကဘၣ်ဖဲယဲၢ်ပီၢ်ဃုပီၢ်ထဲန့ၣ်လီၤ. အဃိသတးဒီးန့ၣ်ဒီး လီၤလီၤဆဲးတဲဝဲဒၣ် မ့ၢ်ယထုးထီၣ်က့ၤဆိဘၣ်စၢၤအပျးတဲဝဲ, ယဘှီဝံၤလံ ယကနၣ်ကီးလၢဂီၤတနံၤဘၣ်ဖဲယလဲၤတၢ်, မ့ၢ်ယကနၢဘၣ်ကါသိဒံးဧါ, မ့ၢ်နၢဘၣ်ကါသိဒံးမးတဘ့ၣ်ဘၣ်. ကဲ တၢ်ကစီၣ်တဟါညါအံၤန့ၣ် အဝဲယဟံးန့ၢ်ဝဲဒၣ်လၢ Manager Online နီၤ, အဝဲကွဲးလီၤဝဲဒၣ်ဖဲတနံၤညါအံၤလီၤနီၤ, ဖဲ 14 7 2020 ကွဲးလီၤဝဲဒၣ်ဖဲဟါခီလီၤ 7 နၣ်ရံၣ် 24 ပနံး, နီၤ ကွဲးဝဲဒၣ်တၢ်ဂ့ၢ်တၢ်ကျိၤန့ၣ် မ့ၢ်ဝဲဒၣ်လၢယိၤအပဒိၣ် နီၤ ဟ့ၣ်လိဝဲဒၣ်ပယီၤအစ့, နီၤ ဟ့ၣ်လိဝဲဒၣ်ပယီၤပဒိၣ်အစ့ အကကွဲၢ် 1400 ဘျဲၣ်နီၤ, အကကွဲၢ် 1400 ဘျဲၣ်လၢယိၤစ့နီၤ လၢဘးနီၤ တမ့ၢ်လၢ dollar ဘၣ်. အဝဲဒၣ်ကွဲးဝဲဒၣ်ဒ်အံၤနီၤ အဝဲဒၣ်တၢ်ပိာ်မုၣ်တဂၤ အကဲဝဲဒၣ်ပဒိၣ်အပှၤဟ့ၣ်တၢ်ကစီၣ် အမံၤဝဲဒၣ်လၢ Ratchada Thanadirek နီၤ အဝဲဒၣ်ပာ်ဖျါထီၣ်ဝဲဒၣ် လၢပဒိၣ်ကၠီၣ်တဲၣ်အပဒိၣ်န့ၣ်နီၤ ဟ့ၣ်မၤစၢၤဝဲဒၣ်ပယီၤပဒိၣ်ဘၣ်ဃးလၢကျိၣ်လၢစ့ နီၤ တမ့ၢ်မၤစၢၤဝဲဒၣ်တၢ်ဂ့ၢ်တၢ်ကျိၤန့ၣ် တမ့ၢ်လၢလီၤတိၢ်လီၤဆီဘၣ် မ့ၢ်ဝဲဒၣ် ဒ်သိးဒီးကျိၣ်စ့လၢဟံးလိဝဲဒၣ်သ့ၣ်တဖၣ်န့ၣ် တဲဝဲပယီၤပဒိၣ်န့ၣ် ကက့ၤမၤဂ့ၤထီၣ်က့ၤဝဲဒၣ်အလီမ့ၣ် နီၤ လၢ အဝဲဒၣ်ဝ့ၢ်တကူၣ်အတၢ်ပၢလၢတၢ်လီၢ်န့ၣ် ကိးဝဲဒၣ်လၢ North Okkalapa ယဖးမ့ၢ်ကမၣ်ဝံသးစူၤနီၤ Okkalapa ဝံၤဘျီန့ၣ်ဒီးလၢ North Dagon နီၤ တၢ်လီၢ်ခံတီၤန့ၣ် အဝဲဒၣ်ကဲဝဲဒၣ်စ့တခါအံၤန့ၣ် ခဲလၢာ်လၢဟ့ၣ်လိဝဲဒၣ်န့ၣ် နီၤ အကကွဲၢ် 1458 248,000 ဘး တကကွဲၢ် 4000 ဘျဲၣ် အဝံသးစူၤ အကကွဲၢ် 1400 ဘျဲၣ် အဝဲဒၣ်ဒ်သိးဒီး ကလဲၤမၤဂ့ၤထီၣ်က့ၤဝဲဒၣ် အမ့ၣ်အူဖးဆးအလီမ့ၣ်သ့ၣ်တဖၣ်လၢဝ့ၢ်တကူၣ်ကပိာ်ကပၤန့ၣ်လီၤ. ကျိၣ်စ့သ့ၣ်တဖၣ်အံၤန့ၣ် လၢဟ့ၣ်လိဝဲဒၣ်န့ၣ်ဒီး တဲဝဲဒၣ် အဟံးဝဲဒၣ်စ့ခံခါ နီၤ လၢယိၤပဒိၣ်စ့တခါ နီၤ အကကွဲၢ် 729 ဘျဲၣ် 729 ကကွဲၢ်ဘျဲၣ် ဝံၤဘျီန့ၣ်ဒီး လၢပှၤဒိၣ်ကျိၣ်ဒိၣ်စ့ နီၤ အစ့တနီၤကဒီး နီၤ ခဲလၢာ်န့ၣ်ဒီး ပာ်ဖှိၣ်ဝဲကဲဝဲဒၣ် 1400 ဘျဲၣ် ဒီးတဲဝဲဒၣ်ကဟ့ၣ်လိဝဲဒၣ်န့ၣ် နီၤ ခဲလၢာ်ခဲကၠီန့ၣ် 5 နံၣ် 5 နံၣ်န့ၣ် အိၣ်ဃုာ်ဒီးတဲဝဲဒၣ်အတၢ်ဘျၢသ့ၣ်တဖၣ် နီၤ လၢကဘၣ်လီၤဝဲဒၣ်ယိၤ တၢ်လၢနဟ့ၣ်လိပှၤစ့န့ၣ် အိၣ်ဒီးအအ့ၣ်အဖီနီၤ အဝဲဒၣ်ကဘၣ်ဟ့ၣ်ဝဲဒၣ်ယိၤ လၢအစ့အအ့ၣ်န့ၣ် တဲဝဲဒၣ်တနံၣ်န့ၣ် တဘးအပျၢ် 50 နီၤ အခီပညီန့ၣ် တဘးဒီး 50 စတၢ် ကဘၣ်ဟ့ၣ်ဝဲဒၣ် အဝဲဒၣ်ယိၤအစ့သ့ၣ်တဖၣ်န့ၣ် အအ့ၣ်ဒ်န့ၣ် နီၤ မ့ၢ်ဝံၤဘျီန့ၣ် တဲဝဲဒၣ်ဒ်အံၤ နီၤ အိၣ်စ့ၢ်ကီးဒီး အတၢ်ဘျၢတခါ တဲဝဲဒၣ်စ့လၢပဟ့ၣ်လိနၤသ့ၣ်တဖၣ်အံၤ နီၤ အဝဲဒၣ်တၢ်ဖိတၢ်လံၤတၢ်ပီးတၢ်လီလၢနကသူအီၤ လၢနကဘှီဘၣ်ထီၣ်နလီမ့ၣ်အကျိၤအကျဲအပျံၤသ့ၣ်တဖၣ်န့ၣ် နကဘၣ်ဟံးတၢ်ပီးတၢ်လီအစှၤကတၢၢ် မျးကယၤ 50 လၢယိၤကီၢ် ဝံၤဘျီန့ၣ် နကဘၣ်ငါဝဲဒၣ်ယိၤအ engineering သ့ၣ်တဖၣ် နီၤ ပှၤလၢအလဲၤမၤတၢ် ပှၤလၢအကဲတၢ်ဖံးတၢ်မၤအခိၣ်သ့ၣ်တဖၣ်န့ၣ် အ company သ့ၣ်တဖၣ်န့ၣ် ကဘၣ်မ့ၢ်လၢယိၤကီၢ်ခဲလၢာ်ခဲကၠီန့ၣ်လီၤ တဲဝဲဒၣ်. အဝဲန့ၣ် ကနၣ်တကျိၤဒ်ဆှးဒီးက့နီၤ တဲဝဲဒၣ်တၢ်မၤစၢၤတဘျီညါအံၤဒီး မ့ၢ်ဝဲဒၣ်တၢ်မၤစၢၤ ထံကီၢ်ဒီပုၢ်ဒီဝဲၢ်အတၢ်မၤစၢၤလိာ်သးလီၤနီၤ တဲဝဲဒၣ်. ဒ်သိးဒီး အဝဲဒၣ်လၢ တဲဝဲဒၣ် ပှၤဒိၣ်ကျိၣ်ဒိၣ်စ့လၢယိၤကီၢ်သ့ၣ်တဖၣ် နီၤ ကလဲၤဟး ဒီးကလဲၤဘျၢလီၤကျိၣ်စ့လၢကီၢ်ပယီၤအါထီၣ်က့ၤ မ့ၢ်ဝံၤဘျီန့ၣ်ဒီး ပကတဲတ့ၢ်မးလၢတၢ်ပီးတၢ်လီလၢယိၤကီၢ်သ့ၣ်တဖၣ်ဒီး ကဟးထီၣ် ဒ်သိးဒီးပယီၤကပှ့ၤ ဒီးကလဲၤမၤဝဲဒၣ် အလီၤမ့ၣ်အပီၣ်အလီသ့ၣ်တဖၣ်န့ၣ်ဒီး အတၢ်ပီးတၢ်လီသ့ၣ်တဖၣ်န့ၣ် ကဟးထီၣ်စ့ၢ်ကီး ဝံၤဘျီန့ၣ် ယိၤအပှၤသ့ပှၤဘၣ်ဘၣ်ဃးဒီးတၢ်ဖံးတၢ်မၤ လၢလီၤမ့ၣ်အတၢ်ဖံးတၢ်မၤသ့ၣ်တဖၣ်န့ၣ် ကအိၣ်စ့ၢ်ကီးဒီးအတၢ်ဖံးတၢ်မၤ တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး ပကတဲထံၣ်မးလၢအဝဲအံၤ မ့ၢ်ဝဲဒၣ်ယိၤပဒိၣ် ဟ့ၣ်လိဝဲဒၣ် ပယီၤအပဒိၣ်စ့န့ၣ်လီၤ. ဘၣ်ဆၣ်သနာ်က့ ယဲဒၣ်န့ၣ် ယအိၣ်ဒီးတၢ်ဘၣ်ယိၣ်ကယီကယီစ့ၢ်ကီး ဘၣ်မတၤဒ်လဲၣ် တၢ်လၢပယီၤန့ၣ် ပနၢ်ဟူဘၣ်အဟးဟံးလိ ပှၤကျိၣ်ဟံးလိပှၤစ့ ကတၢၢ်ကတၢၢ်ဖးဖျဲတလီၤဝဲဒၣ်ဘၣ်တအိၣ်က့ၤ ပထံၣ်ဘၣ်ဘျီသ့ၣ်တဖၣ်အဘျီလီၤ လၢယိၤအပဒိၣ်လၢညါအစိၤလံ လၢ ထၣ်စ့ၣ် အစိၤလံ ပဟ့ၣ်လိ ပယီၤစ့န့ၣ် လီၤဂာ်ဘၣ်ယၤခံကဒၢက့ၤဂဲၤဂဲၤ ပှၤသးကညီၤပှၤဘၣ်ပျၢ်န့ၢ်က့ၤအတၢ် အဒ့ၣ်အကမၢ်သ့ၣ်တဖၣ်န့ၣ် အိၣ်အဘျီသ့ၣ်တဖၣ်အဘျီ ဒီးတၢ်တဘျီညါအံၤဒ်ယတနာ်န့ၢ်ဒိၣ်ဒိၣ်ဘၣ်နီၤ လၢယိၤအပဒိၣ်ကန့ၢ်ဘၣ်က့ၤအကျိၣ်အစ့နီၤ တဲတဲညီလိၤလိၤ တမ့ၢ်လၢပတဲဆါပထံပကီၢ်ပခိၣ်ပနၢ်ပပဒိၣ်ပပှၢ်တမ့ၢ်ဘၣ် ယဆိကမိၣ်သးန့ၣ် ကတၢၢ်ကတၢၢ်ကကဲထီၣ်တၢ်ကလီကလီလီၤ. အနီၢ်ကီၢ်ဂီၢ်န့ၣ်ဒုး ယမ့ၢ်ဘၣ်ပဲာ်ထံနီၤဖးန့ၣ် ယိၤပဒိၣ်လၢဆၢကတီၢ်ခါအံၤတကြၢးဘၣ်လၢကဟ့ၣ်လိပှၤဂၤအကျိၣ်အစ့ဘၣ် တဲညီလိၤလိၤ ခီဖျိလၢယိၤကီၢ်သနာ်က့ ကျိၣ်စ့မုၢ်ကျိၤဝဲၤကွာ်သ့ၣ်တဖၣ် မ့ၢ်တဲလၢ မုၢ်ဆ့ၣ်မုၢ်ဂီၤတၢ်ကတိၤန့ၣ် အမံတဂဲၤထၢၣ်ဒံးဘၣ်. မ့တမ့ၢ်ဘၣ်ဃီန့ၣ် အဆိးက့တကိညၢ်ထီၣ်ဒံးဘၣ်. ဖဲအပူၤကွံာ်ဒီး ယဆိကမိၣ်သးလၢတမ့ၢ်ထဲယိၤကီၢ်တဘ့ၣ်ဘၣ်နီၤ COVID 19 အတၢ်ဆူးတၢ်ဆါသ့ၣ်တဖၣ်န့ၣ်ဒီး မၤနးလီၤမၤဖှီၣ်လီၤဟီၣ်ခိၣ်ဒီတဖျၢၣ်ညါ company သ့ၣ်တဖၣ်လၢအဒိၣ်ထီၣ်ဘၣ်ပံးဃာ်သး company လၢအဂ့ၢ်အဘၣ်ဆူၣ်သ့ၣ်တဖၣ်ဒီး ဘၣ်ဖျိးဘၣ်မၤလီၤစှၤကွံာ် အပှၤမၤတၢ်ဖိသ့ၣ်တဖၣ်န့ၣ် ဂီၢ်မုၢ်ဂီၢ်ပၤ ပှၤလၢအကျိၣ်အိၣ်စ့အိၣ်သ့ၣ်တဖၣ်ဒီး ဖှီၣ်လီၤလၢတဖျးမဲာ်အတီၢ်ပူၤအိၣ်က့ၤ အဃိသတးဒီးန့ၣ် ပကတဲတ့ၢ်မးလၢယိၤပဒိၣ်သနာ်က့တမ့ၢ်လၢအကျိၣ်အစ့အိၣ်ထဲန့ၣ်ညါဘၣ် အအံၤဒီးသူဝဲဒၣ် လၢကမၤကဖဲကမၤကဖီတၢ်က့ၤအထံအကီၢ်န့ၣ် ဘၣ်ဟံးလိပှၤကျိၣ်ပှၤစ့က့ၤလီၤ. ယကနၣ်တသ့ဘၣ် လၢစ့လၢဟံးလိဝဲဒၣ်သ့ၣ်တဖၣ်အံၤ လဲၤဟ့ၣ်လိကဒီးပယီၤတကထၢဒီး တၢ်အံၤဆိကမိၣ်သးဂ့ၤဂ့ၤ ကဘၣ်ဒီးပှၤထးခိၣ်ဆၣ်လီၤ. ဘၣ်မတၤဒ်လဲၣ် သုးပၢတၢ်အဆၢကတီၢ်ခါအံၤ နမ့ၢ်ကဲပဒိၣ်ဟဲလၢတၢ်ဃုထၢဘၣ်ဆၣ်သနာ်က့ ခီဖျိလၢနကဲသုးန့ၣ် ပှၤတဲဆူးတဲဆါနၤလီၤ. အဃိန့ၣ်ဒီး ယဆိကမိၣ်သးလၢတပူၤဒီးပှၤသဝီဖိအတၢ်တဲဆူးတဲဆါဘၣ် ဘၣ်ဃးဒီးတၢ်ဟ့ၣ်လိပယီၤအပဒိၣ်စ့တဘျီညါအံၤ တၢ်လၢနဟ့ၣ်လိပယီၤပဒိၣ်စ့န့ၣ် ယဆိကမိၣ်သးလၢတလီၤဆီဒီးနတၢၢ်လီၤကွံာ်စ့လၢထံကျါဘၣ်. နဃုယူၤက့ၤမ့ၢ်ဘၣ်န့ၣ် နကန့ၢ်ဘၣ်က့ၤတနီၤ, နဃုယူၤက့ၤမ့ၢ်တဘၣ်ဘၣ်ဒီး ကဲထီၣ်တၢ်ကလီကလီလီၤ. အဃိသတးဒီးအဝဲန့ၣ် မ့ၢ်ဝဲဒၣ်တၢ်ကစီၣ်တခါ လၢဒုးသ့ၣ်ညါတမူတကိးသ့ၣ်တဖၣ်ဘၣ်ဃးဒီး ယိၤပဒိၣ်ဟ့ၣ်လိဝဲဒၣ် ပယီၤအပဒိၣ်စ့ ဒ်သိးဒီးကမၤဂ့ၤထီၣ်က့ၤဝဲဒၣ်အလီမ့ၣ် လၢဝ့ၢ်တကူၣ်အတၢ်ပၢခံတီၤ ဒ်သိးဒီးယဖးဖျါထီၣ်မုၢ်ကၢၢ်အသိး အဝဲအံၤမ့ၢ်ဝဲဒၣ်တၢ်ကစီၣ်လၢမုၢ်တနၤညါအံၤ လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.